နံၤလၢအဂ့ၤဒီပုၢ်ဝဲၢ်သ့ၣ်နီၤ, တနံၤညါအံၤန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒၣ်ဘၣ်ဃးဝဲဒၣ်လၢ ခိၣ်နၢ်လၢမၤတၢ်လၢပှၤတဝၢပူၤမ့ၢ်ဂ့ၤ, ဒီးခိၣ်နၢ်လၢ အတီခိၣ်ရိၣ်မဲတၢ်လၢ တၢ်အိၣ်ဖှိၣ်ပူၤသ့ၣ်တဖၣ်မ့ၢ်ဂ့ၤ, ဒီးဘၣ်မနုၤဃိလဲၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်ဘၣ်ဂံာ်ဂုာ်အိၣ်ထီၣ်ဝဲဒၣ် လၢပှၤလၢအဟဲစိာ်ဝဲဒၣ်အတၢ်ကူၣ်ဘၣ်ကူၣ်သ့အတၢ်သ့ၣ်ညါနၢ်ပၢၢ်အတၢ်လဲၤခီဖျိလၢထံလီၢ်ကီၢ်ပူၤ, ဒီးပှၤလၢဟဲဒိၣ်ထီၣ်ဝဲဒၣ်လၢဖဲအံၤ ဒီးမၤန့ၢ်တၢ်ကူၣ်ဘၣ်ကူၣ်သ့အတၢ်လဲၤခီဖျိလၢထံကီၢ်ဝဲအံၤ, အါစုအါဘျီန့ၣ် တၢ်ထံၣ်တလီၤပလိာ်ဘၣ်အဖီခိၣ်န့ၣ် ကဲထီၣ်ဝဲဒၣ် တၢ်သးသမံလိာ်သးနီၤ, တၢ်သူၣ်သမံသးသမံလၢ အဝဲသ့ၣ်ကဒဲကဒဲအဘၢၣ်စၢၤမ့ၢ်ဂ့ၤ, ဒီးအါစုအါဘျီန့ၣ် တုၤဒၣ်လဲာ်လၢတၢ်အိၣ်ဖှိၣ်လီၤမုၢ်လီၤဖးန့ၣ်အိၣ်ထီၣ်ဝဲဒၣ်နီၤ. ဒီးဒီပုၢ်ဝဲၢ်သ့ၣ် အနီၢ်ကီၢ်န့ၣ်နီၤ, တၢ်ထံၣ်တလီၤပလိာ်ဒီးတၢ်တဆဲးတမှဲၤဝဲဒ်အံၤသ့ၣ်တဖၣ်န့ၣ်နီၤ, တကြၢးကဲထီၣ်ဝဲဒၣ်လၢတၢ်ဒိၣ်မုၢ်တုၤလၢတၢ်အိၣ်ဖှိၣ်လီၤဖးနီၤ, တုၤလၢပှၤတဝၢလီၤဖးဘၣ်, ဘၣ်ဆၣ်ဒီးကဲထီၣ်ဝဲဒၣ်နီၤ. အဃိန့ၣ် ယအဲၣ်ဒိးတဲဝဲဒၣ်နီၤ, ခိၣ်နၢ်သ့ၣ်ဒီးသရၣ်သမါသ့ၣ်နီၤ, လၢသုဒိးန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့တၢ်လဲၤခီဖျိ လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ, ဒီးလၢဒဲကဝီၤပူၤသ့ၣ်မ့ၢ်ဂ့ၤန့ၣ် အလုၢ်အပှ့ၤအိၣ်ဝဲဒၣ်လၢအလီၢ်အကျဲအသနၢၣ်, ဒီးသုဒိသူအီၤဘၣ်ဝဲဒၣ်သုသးဒီးမ့ၢ်ဝဲဒၣ်တၢ်ဂ့ၤလီၤ. ဒ်န့ၣ်အသိး ဖဲသုဟဲတုၤဝဲဒၣ်လၢ ထံသီကီၢ်သီ လီၤဆီဒၣ်တၢ်ထံကီၢ်လၢအလဲၤထီၣ်လဲၤထီဝဲဒၣ်ဒ်သိးကီၢ်အမဲရကၤဒ်တဝဲန့ၣ်နီၤ, သုကြၢးအိၣ်ဝဲဒၣ်ဒီးတၢ်ဆိကမိၣ်နီၤ. တၢ်ဝဲအံၤန့ၣ် တမ့ၢ်လၢၤလၢဒဲကဝီၤပူၤဘၣ်, တမ့ၢ်လၢၤလၢထံလီၢ်ကီၢ်ပူၤဘၣ် မ့ၢ်ဧါ. အဃိသတးန့ၣ် တၢ်ထံၣ်တၢ်နၢ်ပၢၢ်အသီ တၢ်ကူၣ်ဘၣ်ကူၣ်သ့အသီတဝဲန့ၣ် ကဘၣ်အိၣ်ဝဲဒၣ်လၢတၢ်သူၣ်ထီၣ်ဝဲဒၣ် နတၢ်အိၣ်ဖှိၣ်မ့ၢ်ဂ့ၤ, ဒီးတၢ်ပၢဆှၢဝဲဒၣ်နပှၤတဝၢသ့ၣ်တဖၣ်မ့ၢ်ဂ့ၤ. အဃိန့ၣ် သုမ့ၢ်တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ သုကမၤသကိးတၢ်နီၤ, သုကတူၢ်လိာ်ဝဲဒၣ် တၢ်ထံၣ်အသီလၢပှၤလၢအဟဲမၤလိန့ၢ်တၢ်ဖဲအံၤဒီး အဒိးန့ၢ်တၢ်ကူၣ်ဘၣ်ကူၣ်သ့ဖဲအံၤဒီး အဝဲန့ၣ် မ့ၢ်အဘျုးအိၣ်မနုၤလဲၣ်နီၤ, မ့ၢ်ဧါနီၤ. ဘၣ်မနုၤဃိလဲၣ် အါစုအါဘျီန့ၣ် သုကနၢ်ဟူဘၣ်ဝဲဒၣ်လၢပှၤနီၤတဲ ပအိၣ်လၢညါလၢဒဲကဝီၤပူၤ ပမၤတ့ၢ် ပမၤဘၣ်ခဲလၢာ်, ပမၤဘၣ်ဖးယံာ်လံ, သုဟဲထီၣ်လၢခံမးကဲသရၣ်တဂ့ၤနီၤ. တၢ်ဝဲန့ၣ် ယၤတဖျၢၣ်ဒိၣ်စိလၢနပူၤနီၤ. တမ့ၢ်လၢပှၤသးစၢ်သ့ၣ်တဖၣ် ပှၤလၢအဟဲကူၣ်ဘၣ်ကူၣ်သ့ဖဲအံၤသ့ၣ်တဖၣ်န့ၣ် အဲၣ်ဒိးကဲသရၣ်ဘၣ်. ဘၣ်မနုၤဃိလဲၣ်နီၤ, လၢလၢဖဲဖဲအံၤန့ၣ်နီၤ ပှၤကိးဂၤဒဲးတဝဲန့ၣ် တၢ်ဟ့ၣ်အီၤတၢ်ပျဲလၢကကတိၤတၢ်ပျီပျီရှဲရှဲ, အခီပညီစ့ၢ်န့ၣ် အမ့ၢ်ထံၣ်ဝဲဒၣ်လၢတၢ်လိၣ်ဖဲန့ၣ် အမ့ၢ်အဲၣ်ဒိးမၤဂ့ၤထီၣ်ဝဲဒၣ်တၢ်ဒ်န့ၣ် အဝဲသ့ၣ်ကနုာ်လီၤဒီးကမၤဝဲဒၣ်လီၤ. ဒီးတၢ်ဝဲန့ၣ်တမ့ၢ်ဝဲဒၣ်လၢအတပာ်လုၢ်ပာ်ကဲဝဲဒၣ် ခိၣ်နၢ်မ့ၢ်ဂ့ၤ သူၣ်က့သးပှၢ်မ့ၢ်ဂ့ၤဘၣ် မ့ၢ်ဧါ, မ့ၢ်ဝဲဒၣ် culture ဖဲအံၤ, ဒီးတၢ်လၢခိၣ်နၢ်သ့ၣ်ကြၢးမၤလိန့ၣ် တၢ်ဆဲးတၢ်လၤတၢ်လီၤဆီမ့ၢ်ဧါ. သုဟဲတုၤလၢထံဒိၣ်ကီၢ်လဲၢ်ဝဲအံၤန့ၣ်နီၤ သုကဘၣ်ပာ်သးလဲၤလဲၤ အိးထီၣ်မဲာ်အိးထီၣ်နး, ဒီးသုဘၣ်အိၣ်ဒီးတၢ်အကံၢ်စီလၢ မၤသကိးတၢ်ဒီးပှၤလၢ အကူၣ်ဘၣ်ကူၣ်သ့ လၢအဟဲလၢသုလၢခံတစိၤသ့မ့ၢ်ဧါ. ဒီးသုအိၣ်လၢဖဲလဲၣ်ဖဲလဲၣ်ဂ့ၤန့ၣ် ပှၤလၢခံတစိၤတဝဲန့ၣ်နီၤ မ့ၢ်ဝဲဒၣ် ပှၤလၢကကဲထီၣ်ခိၣ်နၢ်ခါဆူညါအဃိန့ၣ် သုမ့ၢ်တဟ့ၣ်အီၤတၢ်ပျဲ, သုမ့ၢ်တအဲၣ်ဒိးမၤသကိးတၢ်ဒီးအီၤ, ဒီးသုမ့ၢ်တအဲၣ်ဒိးတူၢ်လိာ်ဝဲဒၣ်တၢ်ထံၣ်ဘၣ်န့ၣ် သုကဲခိၣ်နၢ်န့ၣ် အခီပညီအိၣ်မနုၤလဲၣ် မ့ၢ်ဧါ. ဒီးအါစုအါဘျီန့ၣ်နီၤ ယမ့ၢ်လဲၤတုၤလၢတၢ်လီၢ်တတီၤတီၤန့ၣ်နီၤ ယတၢ်ပာ်သးန့ၢ်ဝဲဒၣ် ခီဖျိလၢပှၤပာ်လုၢ်ပာ်ပှ့ၤယၤ ပှၤအဲၣ်ဒိးလၢယဟ့ၣ်ထီၣ်ဝဲဒၣ် ယတၢ်ထံၣ်လၢအဂ့ၤမ့ၢ်ဧါ လၢတၢ်လဲၤထီၣ်လဲၤထီအဂီၢ်, ဘၣ်ဆၣ်ဒီး ယကဟ့ၣ်ကူၣ်ဟ့ၣ်ဖးဝဲဒၣ်တဘျီလီၤ. တၢ်ထံၣ်ဝဲန့ၣ်န့ၣ် ပှၤမ့ၢ်ဆိကမိၣ်ဝဲဒၣ်လၢ ပှၤမ့ၢ်ထီဒါဝဲဒၣ်ဒီးပှၤမ့ၢ် တမ့ၢ်လၢပှၤကဘၣ်တူၢ်လိာ်တၢ်ထံၣ်ကိးဘျီဒဲးဘၣ်မ့ၢ်နီၤ, ဘၣ်ဆၣ်ဒီးပှၤနီၢ်န့ၣ် ကထံၣ်ဝဲဒၣ်လၢနကဲသရၣ်, ပှၤကထံၣ်ဝဲဒၣ်လၢနလီၤသရၣ်သး နအဲၣ်ဒိး ဟံးန့ၢ်တၢ်ခွဲးတၢ်ယာ်နီၤ, ပှၤမ့ၢ်ထံၣ်ကန့ၣ်ဒီး bye bye နီၤ. ယၤန့ၣ်တမ့ၢ်လၢယကတဲတၢ်ခံဘျီဘၣ်. တၢ်လၢပတၢ်ဟ့ၣ်ကူၣ်ဟ့ၣ်ဖးသ့ၣ်န့ၣ် အလုၢ်အပှ့ၤအိၣ်နီၤ, တမ့ၢ်လၢပကဟးတၢၢ်လီၤခီလီၤဘၣ်. ပှၤမ့ၢ်တဒိ ပှၤမ့ၢ်တတူၢ်လိာ်ဝဲဒၣ်ဘၣ်ဒီး it's okay နီၤ, ပတသူၣ်ဒိၣ်သးဖျိး ပတသူၣ်ဒိၣ်သးဟ့ ပတဟးခွဲးထီၣ်ဝဲဒၣ်တၢ်ကမဲာ်ကမီၤလၢကဒုးအိၣ်ထီၣ်တၢ်လီၤဖးဘၣ်. တၢ်လၢပှၤကူၣ်ဘၣ်ကူၣ်သ့တဂၤန့ၣ်နီၤ, နတတူၢ်လိာ်ဝဲဒၣ်အတၢ်ဟ့ၣ်ကူၣ်နာ်က့သ့ၣ်န့ၣ် အသးတဘၣ်ဒိဘၣ်, ဒီးအသးတဟီၣ်တဟးဂီၤဘၣ်, ဒီးအတသူၣ်ဒိၣ်သးဟ့တၢ်, ဒီးတဟးဃုထီၣ်ဝဲဒၣ်တၢ်အ့ၣ်လိာ်ဘၣ်. ဘၣ်မနုၤဃိလဲၣ်, တၢ်လၢပှၤကူၣ်ဘၣ်ကူၣ်သ့တဂၤန့ၣ် အသ့ၣ်ညါလီၤဝဲဒၣ်အလုၢ်အပှ့ၤ, တၢ်မျၢ်ပလဲတဝဲန့ၣ် နလဲၤကွံာ်လီၤစါကွၢ်လၢကပံာ်ကျါ အတလီၤမၢ်ဘၣ်, အလုၢ်အပှ့ၤတဟးဂီၤဘၣ်. ဒ်န့ၣ်အသိးလီၤနီၤ, နမ့ၢ်ဟံးန့ၢ်ဝဲဒၣ်ပှၤသူၣ်စၢ်သးဘီၣ်လၢအကူၣ်ဘၣ်ကူၣ်သ့သ့ၣ်တဖၣ် အတၢ်ထံၣ် အတၢ်ဟ့ၣ်ကူၣ် ဒီးနမ့ၢ်မၤသကိးတၢ်န့ၣ် ကဂ့ၤဝဲဒၣ်လၢနပှၤတဝၢဒီးနတၢ်အိၣ်ဖှိၣ်အဂီၢ်လီၤ. နမ့ၢ်တဟံးန့ၢ်ဘၣ်ဒီး တဘၣ်ဒိအဝဲသ့ၣ်ဘၣ်. ဘၣ်ဆၣ်ဒီးဆိကမိၣ်ထံထံ နဟဲတုၤဝဲဒၣ်လၢထံဒိၣ်ကီၢ်လဲၢ် ဒီးနမ့ၢ်တအဲၣ်ဒိးအိၣ်မူလဲၤထီၣ်လဲၤထီဒ်သိးထံဒိၣ်ကီၢ်လဲၢ်ဘၣ်ဒီး အခီပညီအိၣ်မနုၤလဲၣ်မ့ၢ်ဧါ. အဃိန့ၣ်ဒီပုၢ်ဝဲၢ်သ့ၣ်နီၤ, အါစုအါဘျီန့ၣ် ဝံသးစူၤ တဘၣ်ပာ်နသးလၢ ယၤယမၤတ့ၢ်လၢအပူၤကွံာ်, သုဟဲထီၣ်လၢခဲအံၤမး ဟဲကဲသရၣ်တဂ့ၤ, ပမၤတ့ၢ်လၢညါလံၤလံၤလံ, ပအိၣ်လၢဒဲကဝီၤပမၤဝံၤလံ, ပအိၣ်လၢပကစၢ်ထံကီၢ်ပမၤဝံၤလံ. မ့ၢ်လၢနကစၢ်ထံလီၢ်ကီၢ်ပူၤန့ၣ် နမၤအဂ့ၤကတၢၢ်, ဒဲကဝီၤပူၤန့ၣ် နမၤအဂ့ၤကတၢၢ်, ဒီးအဆၢကတီၢ်တုၤဝဲဒၣ်လၢ နကဘၣ်မၤသကိးတၢ်ဒီး ပှၤလၢဟဲထီၣ်အသီသ့ၣ်တဖၣ်န့ၣ်နီၤ, နမ့ၢ်မၤသကိးဒီးအဝဲန့ၣ် ကဒုးကဲထီၣ်ဝဲဒၣ်လၢ နမ့ၢ်ဝဲဒၣ်ခိၣ်နၢ်တဂၤ လၢအအိၣ်ဒီးတၢ်ထံၣ်တၢ်ပာ်သးလၢအလဲၤ လၢအလူၤထီၣ်ဝဲဒၣ်ပၢၤခါ ခ့ခါစိၤ တၢ်ဆၢကတီၢ်တၢ်လဲၤထီၣ်လဲၤထီချၢနီၤ. ဘၣ်မနုၤဃိလဲၣ်နီၤ, နအိၣ်လၢဖဲလဲၣ်ဖဲလဲၣ် နမၤလိတ့ၢ်တၢ်အလုၢ်အပှ့ၤအိၣ် ဘၣ်ဆၣ်ဒီးတၢ်လဲၤထီၣ်လဲၤထီကိးမုၢ်နံၤဒဲး, နဟဲတုၤလၢထံကီၢ်ဝဲအံၤစ့ၢ်ကီးန့ၣ် နကဘၣ်လူၤထီၣ်ဝဲဒၣ်တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်အပတီၢ်လၢထံကီၢ်ဝဲအံၤမ့ၢ်ဧါနီၤ. ဒီးဘၣ်သ့ၣ်သ့ၣ်နလဲၤထီၣ် တမ့ၢ်လၢနလဲၤထီၣ်ကၠိသ့ၣ် နလဲၤထီၣ်ခီလ့ခီကျိာ်သ့ၣ်ကချုးဘၣ်, ဘၣ်ဆၣ်ဒီးနလူၤဒိနုာ်ဒိနၢ် ဒီးနဒိကနၣ်ဝဲဒၣ် ပှၤလၢအဒိးန့ၢ်တၢ်ကူၣ်ဘၣ်ကူၣ်သ့ဖဲအံၤသ့ၣ်တဖၣ်အအိၣ် ဒီးနမၤသကိးတၢ်န့ၣ် မ့ၢ်စ့ၢ်ကီးဝဲဒၣ် တၢ်လဲၤထီၣ်လဲၤထီတမံၤ, ဒီးပာ်ဖျါထီၣ်ဝဲဒၣ်လၢနမ့ၢ်ဝဲဒၣ်ခိၣ်နၢ်တဂၤလၢအတၢ်ထံၣ်ထီ အတၢ်နၢ်ပၢၢ်ထီ, ဒီးနကဒိးန့ၢ်ဘၣ်ဝဲဒၣ် တၢ်ပာ်လုၢ်ပာ်ပှ့ၤ တၢ်ပာ်လံာ်ပာ်ကဲဒိၣ်န့ၢ်ဒံးအလီၢ်ဒံး, နဘၣ်နၢ်ပၢၢ်ဝဲဒၣ် culture ဖဲအံၤ တၢ်လၢပှၤသူၣ်ဘီၣ်သးစၢ်ဒီးပှၤလၢအကူၣ်ဘၣ်ကူၣ်သ့ဖဲအံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်နီၤ တမဲာ်ဆှးဘၣ်, ဘၣ်မနုၤဃိနမဲာ်ဆှးအလီၢ်တအိၣ်ဘၣ်မ့ၢ်ဧါနီၤ, တၢ်လီၢ်လၢနလဲၤတုၤ တၢ်အိၣ်ဖှိၣ်လၢနမၤသကိးတၢ်န့ၣ် အဝဲသ့ၣ်ကနုာ်လီၤဒီး ကဟ့ၣ်လီၤဝဲဒၣ်အတၢ်လၢ်သ့ၣ်တဖၣ်လီၤ. ဘၣ်ဆၣ်ဒီးသုမ့ၢ်ထံၣ်ဝဲဒၣ်လၢအမ့ၢ်ဝဲဒၣ် ပှၤသ့ၣ်တဖၣ်ဂုာ်န့ၢ်လီၢ်ကျဲဒီး အဲၣ်ဒိးဟံးန့ၢ်စိကမီၤဒီးသုမ့ၢ်ပဲာ်ဝဲဒၣ်အကျဲန့ၣ် ကဲခါဆူညါန့ၣ် သုကတီခိၣ်ရိၣ်မဲဒၣ်တၢ်ဖိပှဲၤန့ၣ် ဆူမဲာ်ညါပှဲၤနံၣ်လဲၣ်. ပှၤသးစၢ်လၢဟဲထီၣ်လၢလီၢ်ခံသ့ၣ်တဖၣ်န့ၣ် သုကကူၣ်ဘၣ်ကူၣ်သ့ဒိၣ်န့ၢ်ပှၤထီဘိလီၤ. အဃိန့ၣ် ခီဖျိလၢပှၤသ့န့ၢ်ပှၤ, ခီဖျိလၢပှၤကျၢန့ၢ်ပှၤ, ခီဖျိလၢပှၤသ့ၣ်ညါအါန့ၢ်ပှၤအဃိ ပမ့ၢ်ပျံၤ ဒီးပမ့ၢ်တဟ့ၣ်တၢ်ခွဲးတၢ်ယာ်ဘၣ်ဒီး မ့ၢ်ဒၣ် ပကဲဝဲဒၣ်ပှၤတဂၤလၢ ပတဲဒ်လဲၣ် အိၣ်တ့ၢ်လၢပှၤလီၢ်ခံလီၤ မ့ၢ်ဧါ. အဃိသတးန့ၣ်နီၤ တဘၣ်အိၣ်တ့ၢ်လၢပှၤလီၢ်ခံတဂ့ၤ. နမ့ၢ်ကဲခိၣ်နၢ်န့ၣ်နီၤ နမ့ၢ်တအဲၣ်ဒိးအိၣ်တ့ၢ်လၢပှၤလီၢ်ခံဘၣ်န့ၣ် မၤသကိးတၢ်လၢသးစၢ်လၢဟဲထီၣ်ဆူညါတစိၤဝဲအံၤ. ဘၣ်မနုၤဃိ နအိၣ်လၢဖဲလဲၣ်ဖဲလဲၣ်ဂ့ၤ, နအိၣ်လၢထံလီၢ်ကီၢ်ပူၤဒၣ်လဲာ်ဂ့ၤ, နအိၣ်လၢဒဲကဝီၤပူၤဒၣ်လဲာ်ဂ့ၤန့ၣ်နီၤ ပှၤဟဲထီၣ်လၢနလီၢ်ခံလၢ တၢ်ကူၣ်ဘၣ်ကူၣ်သ့အသီ တၢ်ထံၣ်အသီန့ၣ် အိၣ်ဝဲဒၣ်ထီဘိလီၤမ့ၢ်ဧါ. ဂုၤဒၣ်လဲာ်န့ၣ် ဘၣ်တလဲဝဲဒၣ်အကဘျံးထီဘိလၢကစဲးအိၣ်မူဝဲဒၣ်အဂီၢ်, လံာ်ကြီကြၢးဒၣ်လဲာ်န့ၣ် ဘၣ်ထဲးလီၤကွံာ်ဝဲဒၣ်အဆူၣ်အဒ့လၢအလီၢ်လံၤ, ဒီးဘၣ်ဒုးအိၣ်ထီၣ်က့ၤဝဲဒၣ်အဆူၣ်အဒ့လၢအသီ လၢကစဲးအိၣ်မူဝဲဒၣ်အဂီၢ်. ကစၢ်ခရံာ်တဲဝဲဒၣ် နနီၢ်လီၤလံၤဝဲန့ၣ်န့ၣ် နမ့ၢ်တညိကွံာ်အီၤဘၣ်န့ၣ် နကဲထီၣ်ပှၤသီကသ့ဒ်လဲၣ်မ့ၢ်ဧါ. အဃိန့ၣ်နီၤ ပဝဲသ့ၣ်တဖၣ်လၢပကူၣ်ဘၣ်ကူၣ်သ့လၢထံလီၢ်ကီၢ်ပူၤလၢဒဲကဝီၤပူၤသ့ၣ်န့ၣ် မ့ၢ်ပဟ့ၣ်လီၤတ့ၢ်ပသး တၢ်လၢအဂ့ၤပမၤသ့အိၣ်, ဘၣ်ဆၣ်ဒီးပဟဲတုၤလၢဖဲအံၤန့ၣ် ပတဘၣ်အိၣ်တ့ၢ်လၢပှၤလီၢ်ခံဘၣ်. ပကဘၣ်မ့ၢ်ပှၤလၢထံၣ်တၢ်ထီန့ၢ်ဒံးအန့ၣ်, ဒီးပကဘၣ်တူၢ်လိာ်ဝဲဒၣ်ပှၤလၢအသီသီသ့ၣ်တဖၣ်, ဟ့ၣ်အီၤတၢ်လီၢ်တၢ်ကျဲ, ဟ့ၣ်အီၤတၢ်ခွဲးတၢ်ယာ်, မၤသကိးတၢ်ဒီးအဝဲသ့ၣ်. အဝဲန့ၣ်မးန့ၣ် နပှၤတဝၢတဝဲန့ၣ် အဂ့ၤကဆူၣ်ထီၣ်, အဝဲန့ၣ်မးန့ၣ်နီၤ နတၢ်အိၣ်ဖှိၣ်ဒီးအဝဲန့ၣ် အဂ့ၤဘၣ်ကဆူၣ်ထီၣ်ဝဲဒၣ်နီၤ. ဒီးတၢခံသၢတၢ်ထံၣ်မ့ၢ်တလီၤပလိာ်အဃိ နမ့ၢ်ဟးဃုအ့ၣ်လိာ်လိာ်သး, တၢခံသၢတၢ်ထံၣ်တလီၤပလိာ်အဃိ နမ့ၢ်သးဟ့လိာ်သး, တၢခံသၢတၢ်ထံၣ်တလီၤပလိာ်အဃိန့ၣ် နမ့ၢ်လီၤဖးလိာ်သးန့ၣ်နီၤ တၢ်ဝဲန့ၣ်တမ့ၢ်လၢနမၤပှၤတဝၢအတၢ်မၤဘၣ်. တၢ်ဝဲန့ၣ်တမ့ၢ်လၢနမၤတၢ်အိၣ်ဖှိၣ်အတၢ်မၤဘၣ်. တၢ်ဝဲန့ၣ်ကဲထီၣ်က့ၤယၤတဖျၢၣ်နီၤ. ယတၢ်ထံၣ်ဝဲအံၤပှၤမ့ၢ်တဟံးန့ၢ်, ယၤအံၤတၢ်ဘၣ်သးဝဲအံၤပှၤမ့ၢ်တမၤဘၣ်ဒီး ယမၤဃုာ်ပှၤတကဲလၢၤဘၣ်. တၢ်ဝဲန့ၣ်မနုၤလဲၣ်, ယၤ ယၤ ယၤမ့ၢ်ဧါ. အဃိန့ၣ် အါစုအါဘျီန့ၣ် ပကဘၣ်ဆီၣ်လီၤပသးက့ၤနီၤ, ပကဘၣ်ဆိကမိၣ်ထံဂ့ၤက့ၤနီၤ, ဒီးပကဘၣ်အိးထီၣ်ဝဲဒၣ်ပသးလဲၤလဲၤက့ၤနီၤ. ယၤန့ၣ်နီၤ ထီဘိန့ၣ်နီၤ ယဟ့ၣ်ဂံၢ်ဟ့ၣ်ဘါဒၣ်ပှၤသးစၢ်သ့ၣ်လၢဟဲထီၣ်လၢ ယလီၢ်ခံလီၢ်ခံသ့ၣ်တဖၣ်နီၤ, ယပာ်လုၢ်ပာ်ပှ့ၤဝဲဒၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့နီၤ, ဒီးမၤသကိးတၢ်ဒီးအဝဲသ့ၣ်. ဘၣ်မနုၤဃိလဲၣ်, ပကျၢထဲလဲၣ်ထဲလဲၣ် ပတကျၢတၢ်ခဲလၢာ်ဘၣ်. ပကျၢထဲလဲၣ်ထဲလဲၣ် ပတကျၢတၢ်ခဲလၢာ်ဘၣ် မ့ၢ်ဧါ. အဃိသတးန့ၣ် နကျၢန့ၣ်မ့ၢ် ဘၣ်ဆၣ်ဒီးနတကျၢခဲလၢာ်ဘၣ်. ပှၤအဂၤကျၢန့ၣ်မ့ၢ် ဘၣ်ဆၣ်ဒီးအတကျၢခဲလၢာ်စ့ၢ်ကီးဘၣ်. အဃိသတးန့ၣ် ပကဘၣ်မၤသကိးဝဲဒၣ်တၢ်နီၤ. အဝဲန့ၣ်မ့ၢ်ဝဲဒၣ်ယတၢ်ဟ့ၣ်ကူၣ်နီၤ. ဘၣ်မနုၤဃိလဲၣ်, အါစုအါဘျီန့ၣ် ယသးဘၣ်ဒိဝဲဒၣ်လၢတၢ်ဘၣ်ဂံာ်ဂုာ်တဆဲးတမှဲၤဒ်သ့ၣ်တဖၣ် လၢအဒုးအိၣ်ထီၣ်ဝဲဒၣ်နီၤ တၢ်သူၣ်တမုာ်သးတမုာ်နီၤ, ဒီးတၢ်တူၢ်ဘၣ်သ့ၣ်တဖၣ်, ဒီးအါစုအါဘျီန့ၣ် တုၤဒၣ်လဲာ်လၢတၢ်လီၤဖးနီၤ. အဃိသတးန့ၣ်နီၤ ဝံသးစူၤနီၤ, သုမ့ၢ်မၤသကိးတၢ်န့ၣ် ပာ်သုသးလဲၤလဲၤနီၤ, တၢ်ထံၣ်တလီၤပလိာ်ဘၣ်န့ၣ် ကအိၣ်လၢတၢ်လီၢ်ခဲလၢာ်လီၤ. တၢ်သးတလီၤပလိာ်ဘၣ်န့ၣ် ကအိၣ်လၢတၢ်လီၢ်ခဲလၢာ်လီၤ. ဘၣ်ဆၣ်ဒီး ပမ့ၢ်ပာ်သးလဲၤလဲၤတဝဲ, ဒီးယၤတဖျၢၣ်မ့ၢ်တအိၣ်လၢပသးကံၢ်ပူၤဘၣ်န့ၣ် ပလီၤဖးအလီၢ်တအိၣ်နီတမံၤဘၣ်မ့ၢ်ဧါ. ဝံၤန့ၣ်တမ့ၢ်ဝဲဒၣ်လၢယတဲစီၤသူစီၤဝါဘၣ်, ယအဲၣ်ဒိးတဲဝဲဒၣ်ပှၤတဝၢနီၤ general မ့ၢ်နီၤ. ဘၣ်မနုၤဃိလဲၣ် တၢ်ဝဲန့ၣ်ကဲထီၣ်ဝဲဒၣ်အါမးမ့ၢ်ဧါ, ကဲထီၣ်ဝဲဒၣ်အါမးလၢတၢ်လီၤဘျုးတီၢ်လၢတၢ်အိၣ်ဖှိၣ်တဘျုးဖှိၣ်နီၤ. အဃိန့ၣ် ဆၢမုၢ်လၢ်ဝဲဒၣ်လၢခါဆူညါန့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ်နီၤ တၢ်ထံၣ်မ့ၢ်တလီၤပလိာ်ဘၣ် ဆ့ၣ်နီၤဒီးတဲသကိးမ့ၢ်ဧါ, တဘၣ်ပာ်ယၤတဖျၢၣ်လၢနသးကံၢ်ပူၤတဂ့ၤနီၤ, ယၤတဖျၢၣ်မ့ၢ်တအိၣ်ဘၣ်န့ၣ်ဧါ တၢ်လီၤဖးန့ၣ် တမ့ၢ်လၢကအိၣ်ထီၣ်ဝဲဒၣ်နီတဘျီဘၣ်နီၤ. ဒီးတဘၣ်ဆိကမိၣ်ဆံးလီၤနသးတဂ့ၤ, တဘၣ်ဆိကမိၣ်လၢဟ့ၣ်ပှၤဟဲဂုာ်န့ၢ်လီၤတဂ့ၤ. နလုၢ်နပှ့ၤမ့ၢ်အိၣ်န့ၣ် ပှၤမ့ၢ်ကွံာ်လီၤနၤလၢကပံာ်ကျါဒၣ်လဲာ် နလုၢ်နပှ့ၤတလီၤမၢ်ဘၣ်မ့ၢ်ဧါနီၤ. အဃိန့ၣ် ယဲယတပျံၤဒၣ်နီတဘျီဘၣ်လၢယကလဲၤဖဲန့ၣ်ဒီးပှၤတတူၢ်လိာ်ယတၢ်ထံၣ်ဘၣ်, ယကလဲၤဖဲန့ၣ်ဒီး ပှၤတတူၢ်လိာ်ဝဲဒၣ်ယတၢ် ကျဲးစၢးမၤဂ့ၤသ့ၣ်တဖၣ်ဘၣ်. ဘၣ်မနုၤဃိလဲၣ် တၢ်လၢယဟ့ၣ်ကူၣ်ဝဲန့ၣ် အလုၢ်အပှ့ၤအိၣ်, ပှၤမ့ၢ်ဟံးန့ၢ်ဒီးဂ့ၤ, ပှၤမ့ၢ်တဟံးန့ၢ်ဒီး တဘၣ်ဒိယသူသ့ၣ်လၤကပီၤဘၣ်, တလၢာ်ယကျိၣ်ယစ့စ့ၢ်ကီးဘၣ်, ဒီးယမံမုာ်အီၣ်ဝံၤလီၤမ့ၢ်ဧါ. Okay, ကဲ ဆၢမုၢ်လၢ်ဝဲဒၣ်လၢခါဆူညါန့ၣ်နီၤ, တၢ်ထံၣ်တလီၤပလိာ်သ့ၣ်တဖၣ်အံၤနီၤ, ပကဘှါရှဲသကိးဝဲဒၣ်နီၤ လၢတၢ်အဲၣ်တၢ်ကွံ သုတမ့ၢ်ဝဲဒၣ်လၢ ယၤယကျၢၤဒိၣ်န့ၢ်နၤ နတကျၢၤဘၣ်ကဲသရၣ်တဂ့ၤ မ့ၢ်ဧါ. တၢ်ကတိၤဝဲန့ၣ် ပကြၢးပာ်တ့ၢ်ဝဲဒၣ်လံနီၤ, ပအိၣ်ဝဲဒၣ်လၢအမဲရကၤလံ, ပတအိၣ်ဝဲဒၣ်လၢဒဲကဝီၤပူၤလၢၤဘၣ်နီၤ. အဃိန့ၣ် ကဲ ဆၢမုၢ်လၢ်ဝဲဒၣ်လၢသုဝဲကိးဂၤဒဲး ကအိၣ်ဝဲဒၣ်ဒီးနံၤလၢအဂ့ၤန့ၣ်လီၤ. Bye bye.